နီၣ်တိာ်မူဖီအူအီၣ်ဒီးသးန့ၣ် တမုာ်ဝဲနီတကဲးဘျုးဂၤန့ၣ်, သးဘၣ်ဒိဖဲညါ, တဘျီပှၤဟဲနီၣ်ဒီးပဟံးသးန့ၣ် ပအီၣ်ဝဲတၢ်တၢ်န့ၣ်, စၢဖျၢၣ်န့ၣ်ခဲမး အိၣ်ဒၣ်ရဲၣ်ဖဲတၢ်အိၣ်န့ၣ်, အဖိမုၣ်ဟံၣ်န့ၣ်ဘၣ်ဝဲတဖျၢၣ်လီၤ. တဖျၢၣ်ဒီး ယဖိမုၣ်ဒၢးတဖျၢၣ် အန့ၣ်န့ၣ် ယဖိဒိၣ်မုၣ်ဒၢး ဒီးအဖိမုၣ်ဒၢး ယထံၣ်ယဟံၣ်ဘျီ ယဟးက့ၤဒီး ယကွၢ်ယဟံၣ်ဟးဂီၤဒံးဧါ, ယဟးက့ၤလီၤ ယဟးက့ၤဘျီဒုး ပယီၤအိၣ်ဝဲန့ၣ် ပယီၤစ့ဧါ, အဝဲတဲအမိၢ် နဟးက့ၤမၤမနုၤလဲၣ်, ယတီယဟးက့ၤ ယတီယထံၣ်တဘျီလံ, ယဟံၣ်ဒီးဟးဂီၤ အိၣ်အသီးတ့ၢ်န့ၢ်ပှၤဒၣ်လီၤ, ဖဲဖိဒိၣ်ထီၣ်အံၤလီၤ ဖိမၤန့ၢ်ဝဲန့ၣ်, နဆိကမိၣ်ဝဲ, နထံၣ်ဒီးနသးဘၣ်ဒိဝဲ မဲကနယ်ဒေသမှာဖြစ်တဲ့ တိုက်ပွဲတွေကြောင့်မို့လို့ မဲကနယ်ဒေသအပါအဝင် ယာနိချုပ်စပ်မှာရှိတဲ့ တခြားကျေးရွာဒေသခံတွေက စစ်ဘေးရှောင်နေကြရပါတယ်။ ချို့တွေက နီးစပ်ရာဆွေမျိုးတွေမှာ စစ်ဘေးရှောင်နေတယ်ပဲ၊ ချို့ကတော့ တောတွေတောင်တွေကြားထဲမှာပဲ စစ်ဘေးရှောင်နေတာကို တွေ့ရမှာဖြစ်ပါတယ်။ တဆံယသးလံ မဲကနယ်ကပဲ ပြေးလာလား။ မဲကနယ်ကနေ ပြေးလာတာတဲ့။ လီၢ်မူဒိၣ်မှာ လီၢ်မူဒိၣ် လီၢ်မူဒိၣ်ဆို မဲကနယ်နားပဲလား။ ဟုတ်တယ်။ အဲ့တော့ ဒီမှာရောက်နေတာ ဘယ်နှစ်ရက်လောက် ကြာသွားပြီလဲ။ စုစုပေါင်းလေ။ မုၢ်ဃုနံၤ နှစ်ပတ်ကျော် နှစ်ပတ်ကျော် လွန်ခဲ့တဲ့ အခြေအနေကတော့ အလုံးကြီးက ရွာထဲမှာ လှမ်းထုတယ်။ လှမ်းထုတော့ စောင်တယ်။ စောင်ပေမဲ့လည်း အလုံးကြီးက ဖြည်းဖြည်းနဲ့ ကိုယ့်ဘက်က နီးလာတယ်။ ညဘက်ဆိုလို့ရှိရင် အလုံးကြီးကျလည်း တစ်ခါထပ်ပြေး။ အဲ့လိုမျိုးပေါ့။ ရေလည်းမရှိ။ စားစရာလည်း အဆင်မပြေဘူးပေါ့။